မၤမ့ၢ်ဆူ ဒီးကွၢ်လၢနတၢ်လီၢ်ဘၣ်တကွဲးလၢသး န့ၣ် ဖိသၣ်ကၠိပျၢ်ဝဲက့ၤနၤ အဝဲကီၢ်တံၢ်ဒီလူၢ်သးဟးမၤလီၤဒီဒၢးဒီဒၢးလီၤ. ပာ်တ့ၢ်လီၤဒီးအီနံၣ်ဖိတဂၤဒီးကီၢ်ဖိသၣ်တဂၤလီၤ. အီနံၣ်ဖိမ့ၢ်တအိၣ်န့ၣ် ဟးမၤဒီဒၢးလီၤလၢ ဟဲဒုးဂီၤအိၣ် 5 နံၣ် 6 နံၣ်ဆူအဖီခိၣ်န့ၣ် 6 နံၣ် 7 နံၣ်ဝဲဟးချုးခုသ့ ဟးကွံာ်လီၤစၢၤညီက့ဖိသ့န့ၣ် အဂၤဒိၣ်စဲး ပှၤသူၣ်ဝဲလၢဒီးဖီလာ်ဖးဝံၤဒၣ်ဟါ. တၢ်ခါန့ၣ်ဒိလၢခါအူဟါ. တၢ်ခါမၤဒိလၢလၢခါလီၤ. ယမ့ၢ်သူဘီတနံၤ ယခါတနံၤ သုဒ်သိးလီၤန့ၣ် ဘၣ်နကွၢ်ဘၣ်ဖျါလၢလံတုၤလံတ့ၢ်လီၤ. လံတုၤလံတ့ၢ်လီၤ. နမ့ၢ်က့ၤလၢ နမ့ၢ်က့ၤမၤက့ၤ နက့ၤမၤန့ၣ် နက့ၤ မ့ၢ်နဂၤလဲၤ ဖးပံလံဝံဖိလၢန့ၣ် အန့ၣ်ညၣ်လၢန့ၣ်ညၣ်ကစၢ်တုၤဒီးဒု ဒိၣ်မတၤဖိသၣ်ပျံၤဝံဖိဂၤလီၤ. ယတၢ်ဂ့ၢ်တၢ်ပှၤကျါလၢ ကွၢ်လၢစီၤယမံၤဂၤ မးနဟးကၢၢ်ဒီး ဆ့ကၤကလဲၤဒီးမိၢ်ဂၤဘၣ်ဟါ, ဘၣ်နဂၤမတၤ, နဆံးကုၤဧါ, ဟါ, နမံၤဆံးကုၤဧါ. တံၤသရၣ်ဟဲထီၣ်လဲၣ်, မ့ၢ်တံၤသရၣ်မ့ၢ်ဟဲထီၣ်ဘၣ်န့ၣ် ဘၣ်ခွဲးလီၤလၢမံၤလီၤ. 9 နၣ်ရံၣ် မံးနံး 10 ဒံးလီၤဒီး, 9 နၣ်ရံၣ်, 9 နၣ်ရံၣ်, တခီတဘၣ်ဒံး. နခွဲးလီၤမ့ၢ်ခဲအံၤ, အဒၣ်တၢ်မံၤဧါ. လၢဖဲလဲၣ်, ယဟ့ၣ်ဒီးညါနီၣ်တၢ်ဘံကဲ, ညၣ်ကစၢ် ညၣ်အိၣ်တ့ၢ်လံ တၢ်ခၢၣ်သးဒ်သိးထိၣ်ဒံးဖိ, နကွၢ်စါခါခီၣ်ဖံးဘီတခီတခီမိၢ်ကိၢ်လီၤနီၤ. မ့ၢ်တၢ်မ့ၢ်တၢ်ခူကၢကပၤလီၤ, မ့ၢ်ပှၤ, တံၢ်တၢ်စုဖု တံၢ်တၢ်စုဖု အိၣ်ကၢကပၤလၢန့ၣ်တဂၤလီၤ. အီၣ်မ့ၤဝံၤဘျီဒုး မ့ၢ်စံးလီၤလၢအသးတခီန့ၣ် ယဲၢ်ဂၤတခီ ယဲၢ်ဂၤတၢ်လဲၤလိၤလီၤ. အန့ၣ်တခီ, ဘၣ်န့ၣ်တခီလၢန့ၣ်ကီး ထံၣ်လၢဆံးလီၤ, အခိၣ်တိကျါဆံးလဲၣ်ဒဲး, အတၢ်က့ၤလီၤတစူၤဂ့ၤန့ၣ်, ကွၢ်လၢနဂ့ၢ်ဘၣ်နဘၣ်ဒ်သူၣ်လီၤတခီတဂၤလၢၤ, အသူၣ်ဘၣ်ဒီးအသူၣ်ညါ, ပှၤသူၣ်လီၤတတၢ်တတၢ်ဝဲ လဲၤဂီၤလီၤတုၤလၢအကတၢၢ်တဂ့ၤ ဟဲက့ၤတဂ့ၤ လဲၤတုၤအကတၢၢ်တဂ့ၤ ဟဲက့ၤတဂ့ၤ, ခီတခီစံးဝဲတဂၤဒီး ကလဲၤ, တဲတဲ ဂဲၤလီၤတဂၤဒီး, အဲၣ်ထံခီၣ်ဝံပျိအါယၤပၢ်ယၤလီၤ, အ့လိာ်, မုၢ်ကီၢ်ဖးတဝံဘီဒုးအနကၠီယမူ ပကၠီမုၢ်ကျါဒၣ်ကဘ့ၣ်ကိးဒၣ်, ထပံးနၤ ထပံးနၤအီၤလၢန့ၣ် ထပံးနၤခီၣ်ကဲလၢတံၢ်ဆၢနဂ့ၤဘၣ် ဟးတၢ်သးအံၤတဂၤလီၤ. အပှၤဖိတလဲၤလူၤဖီၣ်ဒီးဒဲးခံဘၣ်, ဒဲဒၣ် ကွၢ်လၢ ခီတခီန့ၣ်သူၣ်ဝဲဒၣ် ဃုဂၤ, ဃိးဂၤ ဂၤတဆံဆံလွံၢ်ဂၤ ကွၢ်လံ, တခီန့ၣ်အိၣ်ညါဆံလွံၢ်ဂၤဘၣ်န့ၣ်, 40 ကးတကး, လၢကွၢ်စါ, တၢ်ယဲၢ်မ့ၢ်စံးလီၤလၢသးတခီယဲၢ်ဂၤန့ၣ်, တခီယဲၢ်ဂၤန့ၣ် အတၢ်န့ၣ်လၢတၢ်အိၣ်ဒီးအိၣ်ပံပူၤသံဒၣ်အဂၤထိၣ်ဒုးဖိလဲၤကလီၤဆါ, ကီတၢ်ကဟဲက့ၤဒဲပမဲာ် ပတမၤနီတမံၤအိၣ်လၢပတဲလၢ လၢန့ၣ်ကျါလဲၤဝံထီၣ်ပျိလၢထးခီလၢန့ၣ်, အခီၣ်ဒီးမူခိၣ်အမဲာ်တကဘီထီၣ်လၢၤဂီၢ်နီတစဲး, အဝဲအီၣ်တၢ်လီၤဖျါလဲၣ်ဒီး, ဖျါယဲၢ်, ဖျါရှဲယဲၢ်, အကလုၢ်ဒီးထံဒီး, အိၣ်ဒ်နံၣ်ထံဘျဲၣ်ညါ, အသးပှဲၤလၢကးဝံၤဟါ ဆၣ်ဖိလံၤဖးကီၢ်တ့သူၣ်ဘုလံ, အကူၣ်ဘုန့ၣ် နဘၣ်ဒိးန့ၢ်တၢ်ဂီၤဝဲတၢ်ကလဲၤတီၤ, ပှၤလၢနကငါသံလၢဆိၣ်လၢဘုလၢန့ၣ်လီၤ, ပှၤဃးက့ၤအသးဘၣ်သ့လၢၤ နဘၣ်အိၣ်က့ၤလၢဖဲန့ၣ်တဂၤ, ကဒီးဆိၣ်လၢဖဲန့ၣ်ဘၣ်ဒီး, ကီဒီးမူခိၣ်ဘၣ်တကိၢ်လၢနီတစဲး မါန့ၣ်က့ၤအကိၢ်ဒံးတစဲးစဲး နီၢ်စဲးလၢဘှံး ဖးဆံဖးခူၣ်လံ ခီဘိကပၤလံ, ဖးဆံဖးခူၣ်ခီဘိကပၤလၢ ပှၤထဲးပျိထဲးဝဲတဂ့ၤ, မူခိၣ်စူၤန့ၣ်, တနံၤညါမူခိၣ်စူၤဒီးန့ၣ်ဒီး အိၣ်တဘူဝံၤလံ အိၣ်တုၤလၢခံခီသၢခီလီၤ. ဆၣ်အ့ၣ်ခးဒီနီၤ ပကစံးခါဆၣ်အ့ၣ်ခးဒီဒီး ငရုတ်သီးစ့ တၢ်စံး တဲန့ၣ်နီၢ်ကစံးတမ့ၢ် အခါလၢညါကဲဒီးခါနၤ အဆံးမီမီ အဝဲနီတမံၤ အနဲတဘဲဘၣ် အဆံးဃၣ်အီၤ အထံၣ်ဂ့ၤပတဲ ထီၣ်ညါဒီးတဘၣ်ဒီဖီအဖဲန့ၣ် အထံၣ်ဆံးနီၤ ဆံးပသ့ၣ် အက့ၤကွၢ်စ့ၢ်ကီး နတတူၢ်ဘၣ်တၢ်အိၣ်သး ကအဲၣ်လၢအသး မၤတဲမ့ၢ်တံၢ်အီၤနီၤ ယမ့ၢ်ဖၢလီၤဒီးဘျီ ယထၢလီၤ ခးမါဃာ်လီၤန့ၣ်လီၤ. တိၢ်ဒ်အီၣ်ဒီးလံ, လၢဆါခါတိၢ်န့ၣ်အီၣ်လီၤ. ယဲဒီးကျဲးစၢးကါကိးဘၣ်ဆိၣ်ဂ့ၤတၢ်အီၣ် ဘၣ်တဆိၣ်ဂ့ၤလၢမနီၤ, အတဆိၣ်ဂ့ၤလၢမတၢ်အီၣ်နီၤ. လ့ဘုတီခိၣ်ဒီးနကွၢ်, နမ့ၢ်တဲနဘၣ်အီၣ်လီၤလ့ဘုတီခိၣ်တဘျီလီၤအံၤ, ဟဲက့ၤဟဲက့ၤအီၤစ့. ညါထီၣ်, ညါထီၣ်တမ့ၢ်ဘၣ်နမံၤဂၤနီၤ, ညါထီၣ်အံၤတဲဒၣ်အံၤ, ဒ့ဆံ, ပှၤဟဲတုၤဝဲဒၣ်န့ၣ် ဖးစုအဖုအဘျုးနီၤ လၢပျဲယူၤထး, ပျဲယူၤခံမ့ၢ်ပျဲယူၤထးလဲၣ်, ပျဲယူၤထးဘီန့ၣ် အီၣ်မ့ၢ်ဖီၣ်ဝဲဒၣ်န့ၣ်, ထီၣ်တိၢ်ဒီးတဘၣ်ဒိး ဘီဆီယဲခးတိၢ်, မိၢ်ဟဲတၢ်ကျဲဘီ မိၢ်ဟဲတၢ်ကၠီဒံးဒီး ဘီတၢ်အတိၢ်အကၠီ ဆီယဲခး, ဘီတယီဖီဒံးဒီး, ဝဲမနုၤ ဝဲမနုၤ ဟဲလီၤအံၤန့ၣ်ဒံးအတၢ်တဂၤဒံး, ယခီ တၢ်ပဒံး, စလါတၢ်ထဲတီဂၤအံၤ, စလါတၢ်နနီၢ်ဖိဧါ, ဟါ, နီၢ်ဖိကကၢ်ဖိဧါ, တၢ်ဟးဂ့ၤလီၤ. တၢ်အီၣ်လါယပျ့ၤတဖျၢၣ်ဒံး, ယဟဲက့ၤကၠီၤပသ့ဒီးထံ, ကလါမဲာ် ကလါမဲာ်, အဆဲအံၤ, မူခိၣ်စူၤဘၣ်ဘၣ်ဆဲအါလၢၤဘၣ်လဲၣ်, နမ့ၢ်တအဲၣ်ဒိးကလါမဲာ်လဲၣ်, အဘျါလၢ်, တၢ်ဂၤမတၤပျံၤလၢကတၢၢ်လဲၣ်, မတၤပျံၤလၢကတၢၢ်, မၤစါလဲၣ်ဂၤဒဲပတၢ် ကလါမဲာ်လဲၣ်လဲၣ်, လၢကစၢ်စုဒ့ဂၤတူၢ်ပံၤတူၢ်ပာ်တၢ်လဲၤဖီဒီးမး, ခီဘိ, နတဲနစံးဘၣ်ခီဘိတၢ်တၢ်, အလၢခီဟဲငါ အခီဟဲပှၤအီၣ်ဘူၣ်ဘၣ်လီၤ လၢသုးက့ယဲၢ်ငါ သုးက့ခံနၤက့အိၣ်နၤက့အိၣ်လၢကစီၤခိၣ်ဘၣ်န့ၣ်, အနဆဲးနီၤ တစူၤဘၣ်ဘၣ်တဆဲးအါဘၣ်, ဝဲန့ၣ်နအီၣ်ဘၣ်နပျံၤတူၢ်ဘၣ်, တဲ စ့အူဖိအသး, နဘၣ်လၢအဂီၤတူၢ်ဂၤဝဲ ဂီၤတူၢ်ဂၤဘဲလိာ်ကဲ, ဘၣ်လၢအကရၢဖးဒိၣ်န့ၣ်, ဂၤယၤဝဲမ့ၢ်အဲၣ်ဝဲဒံးမနီၤဘဲ, နဒၣ်, နကွံာ်တ့ၢ်နၤ, ဒၣ်လၢဒဲအံၤတၢ်ဟံၣ်တဖျၢၣ် တၢ်ဟံၣ်တဖျၢၣ်, တဖျၢၣ်လီၤ, ယၤဝံတၢ် နဆဲးတၢ်ခါ, နကဘျၢဆဲး, တၢ်လၢကဲမ့ၢ် ကဲ ကဲ ကဲမ့ၢ်, ကဲမ့ၢ်, ကလါမဲာ်ဘၣ်, အကလါမဲာ်ဘၣ် ပျံၤတူၢ်လီၤ, ညါမနုၤဃါထးခိၣ်တူၢ်ဒိၣ်ကတၢၢ် တၢ်ငါဟဲတုၤဘုနီၤ ဖဲတၢ်ကီဟဲတုၤဘုလၢအတြၢ်ကၠီခံ, မ့ၢ်ဟဲဘၣ်လၢကလါမဲာ်, မ့ၢ်နယီၤစဲ ခံကိၣ် နကုကု, နတဒုး, နဘၣ်, အဆၢလၢခိၣ်ယဲၢ် အခိၣ်ဆၢကဲး တဲက့ၤဃ့နၤ, အခါ အခါ အခါတမ့ၢ်ဘၣ်က့ၢ်, အကဲမ့ၢ် ကတၢ်တကဲမ့ၢ်, တၢ်ဂၤမ့ၢ်တယၤမ့ၢ်, နလံၤနပျံၤမတၤပျံၤသုကတၢၢ်, မ့ၢ်တတုၤအီၤတဲလီၤမ့ၢ်ခါဒ် ပျံၤသုတ့ၢ်, တၢ်ကွၢ်န့ၣ် မုၢ်ဆူကနဲနတီၤဘၣ်နီၤ, တၢ်ကွၢ်, အ့ တၢ်သူၣ်ဒိၣ်ကတၢၢ်လၢမုၢ်တတုၤလၢ, ယကွၢ်, အတသူၣ်ကဲဆၢ, လံဂၤန့ၣ်ကဲတၢ်ကအိၣ်လၢ, တၢ်အိၣ်တခါန့ၣ် အ့, ကလၢမ့ၢ် ပှၤဟးအိၣ်လၢဒ်သိးပဖှဲးလၢန့ၣ် ကလၢမ့ၢ် ကလၢမ့ၢ် မတၤကိးစးဒီးညါခီလံကလၢမ့ၢ် လၢလီၤမူပဖံဖံလၢညါသ့ဒ်န့ၣ် ပယီၤကကိးဒီးလၢစ့အိၣ်ပူၤဒီး ပယီၤကကိး ဒ်န့ၣ် တဲဒၣ်အထူၣ်န့ၣ် အပှၤညါဆါဘၣ်ဘၣ် တဲဒၣ်လၢတၢ်ဂ့ၤလၢခဲစဲး ဖဲခါဒၣ် အကလီမး ပှၤလၢအိၣ်လၢထံသၢဘ့ၣ်ကီၢ်သၢဘ့ၣ်ကျါမးလီၤမ့ၢ် မ့ၢ်ပှၤလိၣ်ဃ့န့ၣ် အမံၤကလီကၠီထံကီၢ် နီၢ်ကလူညါဆါအီၤတကးကီး နီၢ်ကလူအမံၤပှၤန့ၣ် ဆါဝဲတဘိတကထိတကထိယၤဘိ စ့ပယီၤန့ၣ် မ့ၢ်ဟဲက့ၤ မ့ၢ်တၢ်ခူၣ်ဝဲအဂ့ၢ်ဒီးခူၣ်ဝဲလီၤ လိၣ်ဃ့အလၢ်ဒီးလိၣ်ဃ့ဝဲလီၤ နမ့ၢ်ဂၤမၤန့ၢ်ဝဲန့ၣ် မနုၤမလဲၣ် အမၤရၤတၢ်တခါန့ၣ် ဘၣ်အိၣ်လၢမ့ၢ် ထံဧါ မ့ၢ်တတဲကတၢၢ်လီၤ မ့ၢ် ဘၣ်မနုၤလၢမ့ၢ်ဘၣ် လၢမ့ၢ်ဘၣ် ဖဲလဲၣ်လၢဖုဒဲးဝဲဒၣ် မုၢ်ဝံၤဆိန့ၣ် မုၢ်ဝံၤဆိယါ မုၢ်ဝံၤသးထူၣ်သ့ အသးထူၣ်လၢယၤ အလၢအမၤကၠီဒိၣ်ဒီးတၢ်ဝံၤခံဘ့ၣ်ဘ့ၣ် ယဲ တနံၤ ပှၤတဆူၣ်တံၢ်စရဲအိၣ် တဲကၢၢ်တကိး တဲကၢၢ်ဖးဝါ တၢ်ဖိလံၤန့ၣ် ဖိလံၤ ဖိလံၤန့ၣ် အဝဲကသ့ဒီးတပၢၢ်လီၤ. ဖိလံၤ ဒ်နတီၢ်ဘၣ်ကသူဘၣ်ဟး နီၢ်မံၤနဃီမံၤ ယကွၢ်ဆၢကအိၣ်တခိၣ် ယယုၢ်လၢတၢ်ဖိလံၤမ့တမ့ၢ် လၢပကကၠီလီၤ. မ့ၢ်လၢဟံၣ်ဝဲဒၣ်နီၤ, တၢ်ယဲယဲက့ၤထီၣ်ဒ်န့ၣ်, ယကွၢ်နုာ်လၢခီဝံၤမး ယဲက့ၤဝဲမ့ၢ်ဟီ ခဲမုၢ်ခါဒိၣ်ကီးဖျါက့ၤဘၣ်လၢလီၤ. ဘၣ်လဲၤဖျါဒီးနဂီၢ်တပၤ, ဖျါဒီး ဘၣ်နီၣ်လၢဘၣ်နကီၢ်ဖျါဒီး ဘၣ်ဆိတၢ်ဝံၤလံမး. ဘုဖိကဂၤကီၢ်ခုခုခီ, ထဲလီၤ, ပဝဲထဲလီၤ. မတၤလဲၣ်, အံၤဒီးဘုန့ၣ်မးကကီးလီၤထီၣ်တၢ်ကနၤ, ဘၣ်ဒ်မၤထီၣ်ဒီး ခိၣ်ဖျီၣ်ကၠၢကွ့လ့တဖျၢၣ် ဘီဘီသံနီၤ, ဘၣ်မၤဒီးကဘၣ် ဘၣ်ဒ်ဆ့ကၤအံၤ, အမၤဝဲတ့ၢ်ကဲ, အက့ဖိပိာ်ဒံးမးလၢမ့ၢ် ယတဲအတၢ်န့ၣ် တၢ်မၤကဆှဲလီၤ ကဆှဲလီၤတၢ်သးကိးမုၢ်နံၤ တၢ်လုၢ်လီၤထံကိးမုၢ်နံၤန့ၣ်, အိၣ်တ့ၢ်ကလါလၢနခံခီဖိလီၤ, ဘူးဝံၤလံ, ခံခီန့ၣ်လီၤဝဲဒၣ်တဂၤတခီတဂၤတခီဘီ, နကွၢ်လၢနခါလီၤနီၤဆ့တန့ၣ် ကလီၤဘၣ်တလဲၤ, တလဲၤဘၣ်ယဘၣ်တုၤလီၤ. န့ၣ်အိၣ်တ့ၢ်က့ၤလၢတခီလီၤ, ပကက့ၤလီၤ. အဒ့အက့ပှၤသူၣ်ဝဲတဂၤလီၤ. သူၣ်ဝဲတဂၤန့ၣ် အတၢ်သူၣ်ဘုအတၢ်ဘျၢဝဲဒၣ်, သူၣ်ဘုဘျၢတ့ၢ်လၢ လဲၤဟဲက့ၤဟဲက့ၤတၢ်, တၢ်ဂၤဘ့ၣ်လၢသူၣ်ဘုကဲးကဲးဒံး, တၢ်ဘျၢဒံး, တၢ်ခီတခီဆံးလၢတဂၤဒီး, ညါစံၣ်လီၤတပၤန့ၣ် အဂၤတဆံးဒၣ်ဝဲစံၣ်လီၤတပၤန့ၣ်တဂၤန့ၣ်, ဘုကနၣ်, ဘုဘျၢရၣ်ဆီလီၤဝဲဘၣ်ဂ့ၤတဲ ဖဲန့ၣ် ပှၤတုၤဘုဝံၤလံအဃိသတး ပက့ၤလီၤတစဲးဝဲ ပကက့ၤလီၤလီၤနီၤ, ပက့ၤခီဃာ်မ့ၢ်ခိၣ်လၢ ကျဲမ့ၢ်ပူၤ ခီန့ၣ်တထံၣ်ဘူးအမံၤနီတစဲးဘၣ်, အခီန့ၣ်ပှၤတထံၣ်ဘူးအမံၤ တထံၣ်ဘူးအလါဘၣ်. ဟးကုၢ်ဒီးယၤကဲ, ဘၣ်ပဟးဘၣ်တ့ၢ်ကျဲမ့ၢ်ပူၤဘိ, လၢကျဲမ့ၢ်ပူၤ, ဟါလၢပှၤကူၣ်အီၤတုၤလၢထံအူနါလဲၣ်ဘၣ်, ဒီးလၢမုၢ်ဝံၤလီၤန့ၣ်, ဟါလဲၣ်လၢနဖံအိၣ်န့ၣ်, နါလဲၣ်မ့ၢ်တလဲၣ် ဒ်သိးခီဒ်, ဘၣ်ကျါမၤစဲးဖျၢၣ်ဒ်လီၤ, တ့ပျီဝဲဒၣ်, တ့ပျီလံစဲးလံဟီဒီး, ဘၣ်တံတၢ်ပာ်သီၣ်က့ၤနၤ, တ့တ့ၢ်အဝဲတၢ်ပာ်သီၣ်ဟါ တၢ်ဒဲနုာ်က့ၤလၢဖးပူၤဧါ, ကတၢ်ထဲနုာ်သ့, တၢ်မလၢ်, ဝဲအိၣ်တ့ၢ်လၢတစဲးလီၤ, ကဝံၤလီၤ. ကဝံၤဒီးကဝံၤလီၤ, ကဝံၤဒီးကဝံၤလီၤ, ဒဲးကရံမးလဲၣ် လၢပျီဘၣ်လဲၣ်, လၢပျီ, နတနၢ်နသးကျဲပျီဘၣ်, ဘိခီယၤ, တံၤသရၣ်ကတုၤလၢတၢ်မၤန့ၣ်ဖီတၢၣ်လီၤ. ပူၤဘံၣ်ဖီလံအကျါနီၤ တံၤသရၣ်န့ၣ်, ဝံၤလံ, တ့လီၤလၢဝံၤလံ, ဘၣ်ယၤတၢ်လဲၤကျဲလၢပျီဘၣ်လီၤ. ပှၤကက့ၤလီၤ, အညါကက့ၤလီၤ, တၢ်လဲၤဟီ, တၢ်လဲၤလၢခွံန့ၣ်, တၢ်လဲၤဘီၣ်တဘၣ်ပြုၢ်ဘိ, ဒီးခွံဂၤဒၣ်, လဲၤဘီၣ်တဘၣ်ဒိၣ်တကညီဖိ. အခါ အတံၤဆှံဝဲပာ်တၢ်ဆံဧါ, sorry. Oh, what is it? အလၢဒိၣ်တၢ်တဂ့ၤဘၣ်နာ်က့, ဒိၣ်တၢ်တဂ့ၤဘၣ်နာ်က့ ကဲတၢ်ဝဲပှၤပှၤတီၢ်လီၤနါစုလီၤန့ၣ်, ဘၣ်ယၤယဟးတဲာ်လီၤနါစုလီၤယလီၤ, အကၠီၣ်ပြီဒီးတီၢ်ထီၣ် အတဃံအဒဲဒီး အဖံးတူနူအဒဲတီၢ်ထီၣ် အထီအဒဲတီၢ်ထီၣ် ကယဲၢ်တၢ်အိၣ်ခွါလၢ အထူဘၣ်တီၢ်ထီၣ်လီၤခဲလၢာ်လီၤ. ထံဖိ နလဲၤပှၤညါခဲဧါ, နဖံးအိၣ်, ကျၢၤဘီၣ်သဘၣ်ကျိၤ, ညီကိးသတြီလံ ညီကက့ၤဘၣ်ပှၤနာ်က့ပဘၣ်ဟး, ဘၣ်လဲၤလဲၤတၢ်ယတထံၣ်တဲဘၣ်, အနလဲၤတဝံၤဘုနၤ, ယဲဒၣ်နကွၢ်စၢ်စံးလီၤပှၤန့ၣ် မီၢ်ကီၢ်တၢ်ဝံၤလီၤ, အတၢ်အိၣ်တ့ၢ်လီၤတကဲးလီၤ တၢ်ကလဲၤတဝံၤဒီးလၢန့ၣ်လီၤ, ဒိၣ်ကျါ, တဆါန့ၣ်တၢ်နီၤန့ၣ် ဟးကနူၤကနူၤလီၤတဂၤလီၤ. အအံၤဘံဖိ ပှၤသးလၢဘံဖိအိၣ်ဒ်လဲၣ်တခါ အိၣ်ဒ်လဲၣ်အဖီခိၣ်လၢန့ၣ်, ဘံဖိလဲလဲလီၤ ဘံဖိအပိာ်န့ၣ်, မ့ၢ်နလဲၤစံးလီၤကွဲးတအိၣ်လၢၤဘၣ်, လဲၤ, အီ, လဲၤ, လဲၤပီၣ်ခံ, ကခံကျါက့ၤ ညီက့ၤလံ, တၢ်ဘျုးအဖှိၣ် ပှၤကီၢ်တၢ်ဖိလၢလဲၤကိးဒ်န့ၣ်ဒီး ပကက့ၤလီၤ, သရၣ်တၢ်ဘျုးအဖှိၣ်နီၤ, တၢ်က့ၤ အဲ